ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဂၤဒဲး တဟါအံၤဒုဒီး ဖဲထံၣ်လိာ်ဒါဒီးပသးလံ. တဟါအံၤဒု ကဟဲတဲနဲၣ်ကဒါသုလၢတၢ်တဲဖိလၢညါတခါနီၤ. တၢ်တဲဖိတခါဒုဒီး အဝဲဘၣ်ဃးဝဲဒၣ်လီၤ သၢထံဖိပှၢ်ဒီးဖိမုၣ်ဖိတဂၤနီၤ. ဒီးသၢထံဖိပှၢ်တဂၤဒုဒီး ခီဖျိလၢအဝဲတၢ်ပာ်ဒိၣ်ပာ်ထီသးအါတလၢအဃိဒီး လီၢ်ခံကတၢၢ်ဒုဒီး အဝဲကတူၢ်ဘၣ်က့ၤဝဲဒ်လဲၣ်ဒီး ပကဒိကနၣ်သကိးကွၢ်ထံနီၤ. ခဲဒီးပကလဲၤလၢတၢ်တဲဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢညါခါအံၤနီၤ, သၢထံဖုပှၢ်ဝဲဒၣ်တဂၤ, သၢထံတဂၤအံၤဒု မ့ၢ်ပှၤလၢအကဲဒိၣ်ကဲထီလီၤနီၤ. ဒီးအဝဲအိၣ်ဝဲသဝီတဖျၢၣ်န့ၣ်ပူၤန့ၣ်ဒု မ့ၢ်လၢပှၤဒိၣ်လၢကတၢၢ်လီၤ. ဒီးသဝီခိၣ်ဃၢၤသ့ၣ်တဖၣ်န့ၣ်ဒု တၢ်အိၣ်သနာ်က့ဒု တအိၣ်ပှဲၤသးအီၤဘၣ်နီၤ. ခီဖျိလၢအဝဲတၢ်အိၣ်အဃိန့ၣ်ဒု အဝဲပာ်ဒိၣ်ပာ်ထီလီၤသးလီၤနီၤ. ဘၣ်မနုၤအဃိလဲၣ် တၢ်အဝဲန့ၣ် တၢ်အိၣ်တပှၢ်ကတၢၢ်န့ၣ်ဒု အိၣ်ဝဲဒၣ်လီၤကသ့ၣ်တ့ၢ်ကဆီကွၢ်အါအါဂီၢ်ဂီၢ်လီၤနီၤ. ဒီးဖဲလီၤဒု အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်ဒု အိၣ်ဝဲဒီဒူၣ်လီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်ဒု တမ့ၢ်ပှၤလၢအသးစၢ်ဘၣ်နီၤ, မ့ၢ်ပှၤလၢအသးပှၢ်လဲၣ်လဲၣ်လီၤ. ဒီးဘၣ်မနုၤအဃိလဲၣ်န့ၣ် အဝဲတငါဝဲဒၣ်အပျဲၢ်လၢအသးဘီၣ်ဘၣ်နီၤ, ငါဝဲဒၣ်လၢအပျဲၢ်န့ၣ်လၢအသးပှၢ်လီၤနီၤ. ဒီးဖဲန့ၣ်ဒုဒီး တၢ်လၢသၢထံတဂၤဒု အဝဲအိၣ်ဝဲဒၣ်လီၤအမါတဂၤယ့ၣ်နီၤ. ဒီးမိၢ်ဝၤခံဂၤန့ၣ်ဒု ထီၣ်ပှၢ်ဝဲဒၣ်ဖးယံာ်လံ. သနာ်က့ဒီးအဖိဒုတအိၣ်ဝဲဒၣ်နီတဂၤဒံးဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒီးအနံၣ်အလါယံာ်ထီၣ်အါထီၣ်လီၤဒု မ့ၢ်ဖဲတၢ်တနံၣ်န့ၣ်အတီၢ်ပူၤန့ၣ်ဒုဒီး ဖဲန့ၣ်ဒုဒီး အမါတဂၤဒု ဒၢထီၣ်ညီဝဲဃဲလီၤနီၤ. တုၤမ့ၢ်လၢအမါဒၢလီၤဒု ပှၢ်သၢထံဖုပှၢ်တဂၤဒု အဝဲသူၣ်ခုသးခုနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲလိၣ်ဘၣ်သးအဖိဒိၣ်ဒိၣ်အဃိန့ၣ်နီၤ. တဘျီန့ၣ်ဒု ပှၢ်အဝဲမံတန့ၢ်ဂဲၤတန့ၢ်ဘၣ်. လိၣ်ဘၣ်သးအဖိဒိၣ်တလၢအဃိန့ၣ် ဘၣ်သးထံၣ်ဝဲဒၣ်အဖိမဲာ်လံနီၤ. ခီဖျိလၢအဝဲန့ၣ် လိၣ်ဘၣ်အဖိန့ၣ်ဒု ဆိကမိၣ်ဝဲဒၣ်လၢအဝဲမ့ၢ်သးပှၢ်မ့ၢ်သံလီၤဒု အဝဲတၢ်ထူးတၢ်တီၤသ့ၣ်တဖၣ်န့ၣ်ဒု ကဟ့ၣ်လီၤအးလီၤက့ၤလၢအဖိအဃိနီၤ. ဒီးကဟ့ၣ်လီၤအးလီၤက့ၤအဖိဂီၢ်အဃိန့ၣ်ဒု အဝဲလိၣ်ဘၣ်အဖိနီၤ. ပှၢ်ဖဲလီၤဒုဒီး မ့မ့ၢ်လၢအဝဲကဟးမၤဘူၣ်လီၤဝဲဒၣ်လၢပှၤဖှီၣ်ဖိယာ်ဖိအိၣ်ဒု ဟးမၤဘူၣ်လီၤဝဲအသးတတိၤဘၣ်နီၤ သၢထံတဂၤဒု အဝဲပံဒံတပှၢ်လီၤနီၤ. ဒီးဖဲလီၤဒုဒီး အမါသနာ်က့ဒု အတၢ်န့ၣ်ဒၢထီၣ်ဒိၣ်ထီၣ်တလါလါဒီး အါထီၣ်လီၤဒုဒီး အတၢ်န့ၣ်ဒု အမါသနာ်က့ဒီး ဒၢဝဲအါလါအါလါလီၤဒု တဘျီဒုဒီး အတၢ်န့ၣ်ဒု အလါပှၢ်ထီၣ်ညီယ့ၣ်လီၤ. တုၤမ့ၢ်လၢအဖိလါပှၢ်လီၤဒု ဆၢကတီၢ်ဘူးထီၣ်လၢအအိၣ်ဒီးလီၤဒု ပှၢ်ဖိမုၣ်ဖိန့ၣ်အိၣ်လီၤဃဲနီၤ. တုၤမ့ၢ်လၢအဖိန့ၣ်အိၣ်လီၤလီၤဒု ဖိမုၣ်ဖိတဂၤဒု ဒိၣ်တၢ်ဂ့ၤတၢ်မညီန့ၣ် ညၣ်ဝါကပၢၤလၢန့ၣ် ပှၢ်မ့မ့ၢ်သၢထံဖုပှၢ်တဂၤန့ၣ်ဒု ထံၣ်ထီၣ်ဝဲဒၣ်ဖိမုၣ်တဘျီဒု ပှၢ်တပာ်လီၤလီၤဘၣ်နီၤ. အဝဲကၠီဃာ်ဝဲဒၣ်ဒီနံၤဒီနၤလီၤ. ဒီးတအဲၣ်မၢပှၤကၠီတၢ်ယံၤဘၣ်နီၤ. အပံဒံတပှၢ်တၢၢ်န့ၣ်ဒု အဖိမးတအဲၣ်မၢပှၤကၠီလီၤဘၣ်. တကးဒံးဘၣ်န့ၣ် ဖဲအမါန့ၣ်မးန့ၣ် တအဲၣ်မၢအမါကၠီဘၣ်နီၤ. ဒီးသနာ်က့ဒု အဝဲမၢဝဲဒၣ်အမါန့ၣ် ဒုးအီနုၢ်ဝဲတဘျီတဘျီလီၤနီၤ. ဘၣ်မနုၤအဃိလဲၣ်န့ၣ်ဒု အဝဲအဲၣ်ဒိးကၠီဝဲထဲတဂၤလီၤ. အဝဲအဲၣ်ဝဲဒၣ်အဖိမုၣ်ဒိၣ်တလၢအဃိနီၤ. ပှၢ်ဖဲလီၤဒုဒီး အဝဲကွၢ်ဝဲဒၣ်အဖိမုၣ်န့ၣ် တဘျီန့ၣ်ဒု သၢထံဖုပှၢ်သနာ်က့ဒု အဝဲလဲၤဖံးတၢ်မၤတၢ်တချုးဘၣ်နီၤ. ခီဖျိလၢအဝဲဖိမုၣ်ဖိအိၣ်ထီၣ်တဂၤဒု အဝဲကွၢ်ဝဲဒီနံၤဒီနၤ ဘၣ်ကၠီဝဲဒီနံၤဒီနၤအဃိန့ၣ်ဒု တၢ်ဖံးတၢ်မၤတကပၤန့ၣ်ဒု အဝဲလဲၤကွၢ်တချုးလၢအါဘၣ်နီၤ. ဖဲလီၤဒုဒီးအတၢ်န့ၣ်ဒု ကွၢ်ဝဲဒၣ်ဖိမုၣ်ဖိန့ၣ် တနံၤနံၤဒိၣ်ထီၣ်က့ၤ တနံၤနံၤဒိၣ်ထီၣ်က့ၤနီၤ. အနံၣ်အလါအါလီၤဒု အဖိမုၣ်န့ၣ်ဒု ကအိၣ်ညီဖဲ 2 နံၣ်ဖိန့ၣ် တုၤမ့ၢ်လၢအဖိမုၣ်ဖိအိၣ် 2 နံၣ်ဖိန့ၣ်လီၤဒု ဖဲလီၤဒုဒီး အမါသနာ်က့ဒု အတၢ်န့ၣ်ဒု လၢတဆိကမိၣ်တၢ်နီၤ. အမါန့ၣ်ဒီး ဆိးက့ထီၣ်ဝဲဒၣ်တကျဲတကျီဒီး အတၢ်န့ၣ်သံညီက့လီၤနီၤ. တုၤမ့ၢ်လၢအမါသံလီၤဒု အဝဲကွၢ်ဖိၣ်ဃဲဒၣ်အဖိမုၣ်ဖိနီၤ. ပှၤကွၢ်ဝဲသနာ်က့ဒု အဝဲဒု အဲၣ်ဝဲဖိမုၣ်ဖိန့ၣ်တပှၢ်လီၤ. တပျဲဟးဝဲဖိမုၣ်ဖိန့ၣ်လၢတၢ်ချၢနီတဘျီဘျီဘၣ်နီၤ. ဒီးဖဲလီၤဒုဒီး အဝဲကွၢ်ဝဲသနာ်က့ဒု မ့မ့ၢ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်ဒု ကဟဲကွၢ်စၢၤအီၤဒု တအဲၣ်ဝဲဘၣ်နီၤ. ဘၣ်မနုၤအဃိလဲၣ်န့ၣ် သးဝဲလၢပှၤကထံၣ်ဘၣ်အဖိအဃိနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု ကွၢ်ဝဲဒၣ်အါနံၣ်အါနံၣ်လီၤဒု အတၢ်န့ၣ်ဒု ဒိၣ်ထီၣ်စဲးဖိစဲးဖိနီၤ. ပှၢ်တုၤမ့ၢ်လၢအဖိမုၣ်ဖိဒိၣ်ထီၣ်စဲးဖိဒိၣ်ကအိၣ်ဖဲ 14, 15 ဆၢကတီၢ်န့ၣ်သုနီၤ. ပှၢ်ဒိၣ်တၢ်ဒုဂ့ၤတပှၢ်လီၤ. ဂ့ၤတပှၢ်တၢၢ်န့ၣ်နီၤ ညၣ်ဝါကပၢၤလၢကဖီလီၤ ဖဲလီၤဒု ပှၢ်သၢထံဖုပှၢ်န့ၣ်ဒု တအဲၣ်မၢဖိမုၣ်ဒုထွဲးလီၤလၢ ဟံၣ်ချၢနီတစဲးစဲးဘၣ်, ဘၣ်ယိၣ်ဝဲဒၣ်လၢပှၤကထံၣ်ဘၣ်အတၢ်န့ၣ်. ပှၢ်ဖဲလီၤဒု အခ့အပှၤအပျဲၢ်အဘီၣ်တနီၤနီၤနီၤ လၢအသးပှၢ်လီၤ. အတၢ်ဟဲတဲအီၤမးနီၤ, အတၢ်တဲအီၤ ဝ့ၢ်သၢထံ ဒီးအဲၣ်ဒိးထံၣ်ဘၣ်သးနဖိမုၣ်ယ့ၤနီၤ. ပှၢ်ဖဲလီၤဒုး အဝဲလံၣ်အီၣ်ဝဲဒၣ် အပျဲၢ်သ့ၣ်တဖၣ်န့ၣ် တဲအါတဲ သးဖိမုၣ်တအိၣ်ဘၣ်တဲ. ဒီးပှၢ်ဖဲလီၤဒုးဒီး ပှၤတနီၤနီၤဒုးဒီး တၢ်အပျဲၢ်အဘီၣ်ဒုး မၤတၢ်ဖဲလီၤဒုး အဲၣ်ဒိးထံၣ်ဝဲဒၣ်သၢထံအဖိမုၣ်ယ့ၤနီၤ. သနာ်က့ဒုး မၤတၢ်ဖဲန့ၣ်အနံၣ်ဒုးဖးယံာ်လံ, တထံၣ်ဘၣ်သၢထံဖိမုၣ်ဘၣ်နီၤ. ပှၢ်ဖဲလီၤဒုးဒီး သၢထံဒုး ဘၣ်ဒီးတၢ်န့ၣ် ပာ်ခူသူၣ်ညီဖိမုၣ်န့ၣ် လၢဟံၣ်ပူၤမးမးလီၤ. တဒုးဟးဖိမုၣ်ဒုးလၢတၢ်ချၢနီတဘျီဘျီဘၣ်. ပှၢ်ဖဲလီၤဒုး ပှၤနၢ်ဟူနီၤ, အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် နၢ်ဟူဝဲဒၣ်လၢသၢထံဒီးအဖိအိၣ်နၤ. အဖိအိၣ်သနာ်က့ ပှၤမ့ၢ်ထံၣ်န့ၣ် ပှၤထံၣ်ဖဲသၢထံတဂၤလီၤ. မ့ၢ်အဖိမုၣ်တဂၤန့ၣ်ဒုး ပှၤတထံၣ်အီၤနီတဘျီဘျီဘၣ်. လီၤဒုးဒီး ဖဲလီၤဒုး အပျဲၢ်ဘီၣ်သ့ၣ်တဖၣ်န့ၣ်ဒုး တၢ်သးပှၢ်လံလီၤဒုး တနီၤနီၤဒီးတဲဝဲယဲနီၤ. တၢ်ဒုးပှၤတဲလၢသၢထံတဂၤဒုး အဖိမုၣ်အိၣ်ဒုးမ့ၢ်မ့ၢ်ယၤ, ဒီးအဖိမုၣ်ဒီးမ့ၢ်အိၣ်ဒုး ပကထံၣ်ဝဲတဘျီဘျီနီၤ, ဟးထီၣ်ဟးလီၤဖဲဟံၣ်ကရၢၢ်ပူၤသ့ၣ်မနၤ. ပှၢ်ဖဲလီၤဒုးဒီး တနီၤနီၤဒုး အဝဲညံလိာ်သးနီၤ. ပှၢ်တနီၤနီၤဒုးတဲဒၣ်အတၢ်အိၣ်နၤ, ပှၤတဲဝဲဒုးအိၣ်ဒုးကဘၣ်အိၣ်နီၤ. ဒီးတနီၤနီၤဒုး အဝဲဒုးတဲဒၣ်တအိၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ပဟဲမၤတၢ်ဒီးဘျုးနံၣ်ဘျုးလါလၢအဃိန့ၣ်ဒုး မ့ၢ်အိၣ်ဒုးဒီးပကဘၣ်ထံၣ်ဝဲတဘျီဘျီနၤ. ပှၤကးလၢသၢထံကစၢ်ဒီး သၢထံကစၢ်တဲလၢအဖိမုၣ်တအိၣ်ယဘၣ်နီၤ. ပှၢ်မ့ၢ်အဖိမုၣ်တဂၤန့ၣ်ဒုးဘၣ်ဒီး အတၢ်န့ၣ်ဒုး ဘၣ်ဒီးကကပီၤညီဒ်သိးထူလွဲယလီၤနၤ. ဒီးဖဲလီၤဒုးဒီး အတၢ်န့ၣ်ဒုးကွၢ်ဝဲဒၣ်အဖိမုၣ်နီၤ, တပျဲဟးဝဲဘၣ်, ဒီးပှၤတထံၣ်ဘၣ်ဝဲတၢ်နီတဂၤယဘၣ်. ဒီးဖဲလီၤဒုး အတၢ်န့ၣ်ကွၢ်ထီၣ်ဒိၣ်ထီၣ်ဒီးဝဲ စဲးဖိစဲးဖိလီၤဒုးဒီး အနံၣ်အလါယံာ်ထီၣ်ဒီးဘျီဒုး အဖိမုၣ်ဖိန့ၣ်ဒုး မုၣ်ကနီၤလံနီၤ. ပှၢ်တုၤမ့ၢ်လၢအတၢ်မုၣ်ကနီၤလီၤဒုး မ့မ့ၢ်သၢထံဖုဘှၢ်တဂၤန့ၣ်ဒုး ဘၣ်ကိၢ်ဘၣ်ဂီၤဒီးဝဲဒၣ်လၢအဖိမုၣ်အဂီၢ်န့ၣ် ဒိၣ်ထီၣ်ဒီးတစဲးဒီးနၤ. ဘၣ်မနုၤအဃိလဲၣ်န့ၣ် သးဝံၣ်ဘၣ်ဝဲလၢအဖိမုၣ်ဒုး မ့ၢ်ဟးဃုဝၤဒီး ကထံၣ်ဝဲကပိာ်ခွါတမုာ်တနီၣ်နီၤ, တပိာ်ကျိၤတပိာ်ကျဲတကးဒံးဘၣ်န့ၣ် ကဘၣ်တိၢ်ဒီးလၢပှၤဖှီၣ်သံယာ်သံပှၢ်ဖဲလီၤဒုး သၢထံဒုးမံတန့ၢ်အီၣ်တဝံၣ်လီၤဘၣ်နီၤ. အဝဲဘၣ်ကိၢ်ဘၣ်ဂီၤဝဲဒၣ်လၢအဖိမုၣ်အဂီၢ်အါတလၢအဃိန့ၣ် ပှၢ်ဖဲလီၤဒုးဒီး အဝဲမၢပျဲၢ်န့ၣ်ဒုး မၢဝဲဒီးလၢပှၤသးပှၢ်ဒိၣ်ထီၣ်တစဲးလံနၤ. ဒီးလၢညါခါဒုး အဝဲမၢဝဲပှၤသးပှၢ်န့ၣ် မၢပှၤ 30 40 လီၤနီၤ. ပှၢ်တဘျီညါဒုး အဝဲမၢက့ၤပှၤသးပှၢ်အပျဲၢ်သ့ၣ်တဖၣ်နီၤ, ပှၤလၢ 50 60 လဲၤလဲၤလီၤနၤ ပှၤဒူၣ်န့ၣ်ဒုး, ဒီးပှၤ 50 60 လီၤဒုး တၢ်မၤတၢ်ကဲထဲန့ၣ် ကဲဆိဝဲလဲၣ်နီၤ. ဒီးဖဲလီၤဒုး အဝဲမၢဝဲပှၤမုၢ်ဘှၢ်သ့ၣ်မနုၤန့ၣ် မၢဝဲလၢပှၤ 50 60 ပတီၢ်လီၤနီၤ. ပှၢ်ဖဲလီၤဒုးဒီး အဖိမုၣ်ဖိဒုး ထံၣ်ဝဲနီၤ အပျဲၢ်သ့ၣ်တဖၣ်န့ၣ်ဒုး တဘျီဒုး ပှၤလၢတဖးသီးသ့ၣ်တဖၣ်န့ၣ်ဒုး အဝဲတထံၣ်ဘူးဘၣ်နီတဘျီဘျီဘၣ်. ဘၣ်မနုၤအဃိလဲၣ် တၢ်အပၢ်ဒုးဃာ်လၢဟံၣ်တဲာ်ဖးထီဘိမးမးဒီး အပၢ်တဒုးစံၣ်လီၤလၢတၢ်ဖီလာ်နီတဘျီဘျီလီၤဒုးဒီး အဝဲမ့ၢ်ထံၣ်ပျဲၢ်သ့ၣ်မနုၤဒီး ထံၣ်ဝဲလၢပှၤသူၣ်က့သးပှၢ်န့ၣ် ပှၢ်တဘျီန့ၣ်ဒုး တၢ်တဂီၤန့ၣ် အဝဲက့ၤသံကွၢ်အပၢ်နီၤ တဲဒၣ်ပၢ်ဧၢတဲ, ဒီးမ့ၢ်ပှၤလၢအတဖးသိးသးဒုးတအိၣ်ယၤနီၤ. ဒီးဖဲလီၤဒုးဒီး အပၢ်န့ၣ်တဲလံအီၤလီၤ. အပၢ်တဲအီၤလၢ ဖိမုၣ်ဧၢ ပှၤလၢတဖးသိးနၤဒုးတအိၣ်ဘၣ်နီၤ. ပှၤအိၣ်န့ၣ်အိၣ်ဝဲပှၤသးပှၢ်လဲၤလဲၤလီၤ. ပှၢ်ဖဲလီၤဒုး အဖိမုၣ်သနာ်က့ အပၢ်တဲအီၤဒ်န့ၣ်အဃိဒုး အဝဲနာ်ဝဲလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်ပှၤလၢတဖးသိးဒုး အဝဲတထံၣ်ဘူးဘၣ်နီတဘျီဒီး အဝဲထံၣ်ဝဲဒၣ်လၢပှၤသူၣ်က့ပှၤသးပှၢ်လဲၤလဲၤအဃိနီၤ. ဒီးဖဲအပၢ်ကတဲအီၤန့ၣ် အဝဲနာ်ဝဲခဲလၢာ်လီၤနီၤ. ပှၢ်ဖဲလီၤဒုးဒီး အပၢ်သနာ်က့ဒုး သူၣ်ကိၢ်သးဂီၤဒၣ်ဒုး လၢအဖိမုၣ်အဂီၢ်န့ၣ် တနံၤန့ၣ်ဒိၣ်ထီၣ်တကဲး တဂီၤန့ၣ်ဒိၣ်ထီၣ်တကဲးနီၤ. ပှၢ်ဖဲလီၤဒုး အတၢ်န့ၣ်ဒုး တုၤမ့ၢ်လၢအတၢ်မုၣ်ကနီၤလီၤဒုး ဒီးအခ့အပှၤပျဲၢ်ဘီၣ်သ့ၣ်တဖၣ်နီၤ, ဒီးအဝဲထံၣ်ဘၣ်ဝဲဒၣ် သၢထံအဖိမုၣ်ဖိယ့ၢ်လီၤနီၤ. ဘၣ်မနုၤအဃိလဲၣ်န့ၣ် တုၤမ့ၢ်လၢအတၢ်မုၣ်ကနီၤလီၤဒုး အဝဲဒုးဟဲလီၤဟးဝဲဒၣ်လၢ အဟံၣ်ခီၣ်ထံးယ့ၢ်နီၤ. တုၤမ့ၢ်ဖဲလီၤဒုးဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး ပှၢ်ထံၣ်ဝဲဒၣ်ပှၤဖိမုၣ်တဘျီဒီး ကွၢ်ဝဲဒၣ်ဒီး အံၤဒိၣ်တၢ်ဂ့ၤဒိၣ်တၢ်ဝါညၣ်ဝါကပၢၤလၢမဲာ်တူၢ်သူကျံနီၤ, ခိၣ်ဆူၣ်ဖးထီခိၣ်ဆူၣ်ညါသူကျံကနၤန့ၣ်, ပှၢ်ဖဲလီၤဒုးန့ၣ် အပျဲၢ်သ့ၣ်တဖၣ်နီၤ, အပျဲၢ်န့ၣ်အသးပှၢ်လံနီၤ, ဒီးပျဲၢ်မုၣ်ပျဲၢ်ခွါသ့ၣ်တဖၣ်န့ၣ် ပှၢ်ထံၣ်ထီၣ်ဝဲဒၣ်သၢထံဖိမုၣ်လီၤဒုး ပှၢ်ဆိကမိၣ်ဝဲဒၣ်အဃိန့ၣ် အပၢ်တဒုးဟးအီၤလၢတၢ်ချၢ, အပၢ်ဒုးဟးအီၤဘူၣ်ဝဲလဲၣ် တၢ်ဒိၣ်တၢ်ဂ့ၤဒိၣ်တၢ်ဝါမးတဘၢဘၢဒုး မ့ၢ်ဒုးဟးဝဲဒုးအတၢ်ဝၤအိၣ်ဝဲသုနီၤ. ပှၢ်ဖဲလီၤဒုးဒီး တုၤမ့ၢ်လၢပှၤထံၣ်ဘၣ်သၢထံအဖိမုၣ်လီၤဒုး ပှၤလီၤကမၢကမၣ်နီၤ, ဘၣ်မနုၤအဃိလဲၣ် တၢ်ဒိၣ်တၢ်ဂ့ၤဒိၣ်လၢအဃိန့ၣ်, မ့မ့ၢ်လၢအပၢ်တခီဒီး ပှၤသူၣ်ကိၢ်သးဂီၤဝဲလၢအဖိအဂီၢ်နီၤ. တဘျီန့ၣ်ဒုး အဝဲတဲဒၣ်အဖိမုၣ်န့ၣ် တဲဒၣ်အဖိမုၣ်ဧၢတဲ အံၤဒီး အိၣ်ဖဲဖဲအံၤတသ့လၢၤဘၣ်နီၤ, ဒီးပကဃုအိၣ်အံၤတၢ်လီၢ်လၢအဂၤလီၤ. ဒီးအဖိမုၣ်သနာ်က့ဒုး တတဲအါတဲစှၤယံၢ်ဘၣ်နီၤ. ဒီးဖဲလီၤဒုး လၢအဝဲအဖိမုၣ်တသ့ၣ်ညါဘၣ်န့ၣ် သၢထံန့ၣ် တၢ်သၢထံအီၤဒီး ပှၤတၢ်အိၣ်တၢ်ယွဲၢ် ဖဲအဖိမုၣ်တသ့ၣ်ညါဝဲအဆၢကတီၢ်လီၤဒုးဒီး အဝဲလဲၤတ့အီၣ်န့ၢ်ဝဲဒၣ် အဖိမုၣ်ဟံၣ်န့ၣ် လၢပီၣ်လဲၣ်ပူၤတဖျၢၣ်နီၤ. ဒီးပီၣ်လဲၣ်ပူၤတဖျၢၣ်န့ၣ်ဒုး ဟံၣ်တဖျၢၣ်န့ၣ်ဒုး ဟံၣ်ဖးဒိၣ်ဟံၣ်ဖးထီနီၤ. ဒီးတကးဒံးဘၣ်န့ၣ်ဒုး အဒၣ်န့ၣ်ဒုး ဟံၣ်တဖျၢၣ်န့ၣ်ဒုး အဝဲကၠီၤစူၤဝဲဒၣ်လီၤကိးခိၣ်တစဲးယံၢ်နီၤ. ဒီးဖဲလီၤဒုးဒီး အဝဲတ့ထီၣ်န့ၢ်ဝဲဒၣ်လၢစုစ့ၣ်တကပၤနီၤ. တ့န့ၢ်ဝဲဒၣ်လၢတိၤတဘိနၤဧၢ. ဒီးဘၣ်မနုၤအဃိလဲၣ် တိၤတဘိန့ၣ် လၢအဝဲကဟးထီၣ်က့ၤလီၤဝဲဒၣ်လၢတၢ်ချၢအဂီၢ်န့ၣ်သုနီၤ. သနာ်က့ဒုးအဖိမုၣ်ဒုးတပျဲဟးဝဲဘၣ်နီၤ. ဒီးဖဲလီၤဒုးဒီး အဝဲလဲၤတ့ထီၣ်ဝဲဒၣ်မၢဝဲဒၣ်အပျဲၢ်သ့ၣ်တဖၣ်န့ၣ် လဲၤတ့ထီၣ်ဝဲနီၤ. လဲၤတ့ထီၣ်ဝဲဝံၤလီၤဒုး မ့မ့ၢ်လၢအဟံၣ်လၢသဝီတဖျၢၣ်န့ၣ်ဒုးနီၤ, အဝဲမၢဝဲဒၣ်ခ့ပှၤပျဲၢ်ဘီၣ်လၢသးပှၢ်သ့ၣ်တဖၣ်န့ၣ် တဲဝဲဒၣ်အံၤဒုးတဲ တဘျီဒုး ပကလဲၤခီပညီအိၣ်ဂ့ၤလၢ ပီၣ်လဲၣ်ပူၤတဖျၢၣ်န့ၣ်လီၤနီၤ. ဒီးဖဲလီၤဒုးအပျဲၢ်သ့ၣ်တဖၣ်န့ၣ်ဒုးတဲဝဲအီၤန့ၣ်, နလဲၤပျီဒီး ပလဲၤပျီပိာ်နခံယၤတဲ, သ့ၣ်ခိၣ်ဧၢတဲ တလိၣ်တၢ်နီတမံၤမံၤဘၣ်တဲ, ပကကွၢ်ထွဲနၤဂ့ၤဂ့ၤလီၤနီၤ. ပှၢ်ဖဲလီၤဒုးဒီး မ့မ့ၢ်လၢအဖိမုၣ်ဖိဒုး ဖဲအပၢ်ကတဲအီၤဒီး အဝဲကဘၣ်ပိာ်အပၢ်ခံလီၤ. တဘျီန့ၣ်ဒုး ပၢ်သနာ်က့ဒုး အဝဲကွဲထီၣ်ဝဲဒၣ်အဖိမုၣ်နီၤ လၢပှၤတထံၣ်ဘၣ်န့ၣ် ကွဲထီၣ်အဖိမုၣ်ဖိလီၤဒုးဒီး အဝဲလဲၤအိၣ်ဝဲဒၣ်လၢ အဟံၣ်လၢပီၣ်လဲၣ်ပူၤတဖျၢၣ်နီၤ. လဲၤအိၣ်ဝဲဒၣ်တဘျီဒုး အတၢ်န့ၣ်ဒုး ပှၢ်အိၣ်ဖဲန့ၣ် ယံာ်ယံာ်ယံာ်ထီၣ်ယံာ်ထီၣ်ယံာ်ထီၣ်လီၤဒုး ဖဲလီၤဒုးဒီး သၢထံဖုဘှၢ်နီၤ အဝဲငါဝဲဒၣ်အပျဲၢ်န့ၣ် တၢ်ငါဒုးအပှၤသးပှၢ်လဲၤလဲၤလီၤ. သနာ်က့ဒုးဒီး အတၢ်န့ၣ်ဒုး ပှၤသးပှၢ်ဒုးတနီၤနီၤဒုး အိၣ်ဝဲလၢအတအိၣ်ဆူၣ်အိၣ်ချ့ဘၣ်ဒုးအိၣ်နီၤ. အအိၣ်ဆူၣ်အိၣ်ချ့အီၤဒီးအိၣ်လီၤ. ဒီးပှၤလၢအမၤကဆှဲကဆှီန့ၣ် ဟံၣ်ပူၤသ့ၣ်မနုၤဒုး ကဲဒၣ်ပှၤမုၢ်ဘှၢ်လီၤနီၤ. တမ့ၢ်ပှၤလၢအညါဘီၣ်ယံၤဘၣ်. ဒီးပှၤမုၢ်ဘှၢ်သ့ၣ်တဖၣ်န့ၣ်ဒုး အဝဲဒုးထံၣ်ဝဲဒၣ်သၢထံဖိမုၣ်ဒုး အဝဲသ့ၣ်ညါဝဲနီၤ. ဘၣ်မနုၤအဃိလဲၣ်န့ၣ် တၢ်ပှၤသးစၢ်ဒုး အိၣ်ဝဲဒၣ်သၢထံဖိမုၣ်တဂၤလီၤအဃိန့ၣ် ဒီးဖဲလီၤဒုးဒီး အတၢ်န့ၣ်ဒုး အဝဲလဲၤအိၣ်ဝဲဒၣ်လၢပီၣ်လဲၣ်ပူၤဟံၣ်တဖျၢၣ်န့ၣ်နီၤ. ဒီးလဲၤအိၣ်ဝဲဖဲလီၤဒုးဒီး ဖဲဖဲန့ၣ်ဆၢကတီၢ်လီၤဒုး တၢ်တဲဝဲဒုး ပှၤသးပှၢ်တဂၤယဲနၤ, ပှၤသးပှၢ်တဂၤန့ၣ်ဒုး အဝဲလဲၤကဲန့ၢ်ဝဲဒၣ်သၢထံအပျဲၢ်န့ၣ်, ကဲန့ၢ်သၢထံအပျဲၢ်န့ၣ်ဒုး ကဲဝဲဒၣ်ဖးယံာ်လံနၤ. အတၢ်န့ၣ်ဒုး တမ့ၢ်ကဲဝဲတကၠိၢ်တလီၢ်ယံၤဘၣ်. ဒီးကဲဝဲဒၣ်ဒုး ကဲဝဲဒၣ်လၢအဖိမုၣ်ဒုးနီၢ်ဆံးဆံးခါလံနီၤ. ဒီးဖဲလီၤဒုး အတၢ်န့ၣ်ဒုး တုၤမ့ၢ်လၢသၢထံန့ၣ် လဲၤအိၣ်ဝဲဒၣ်လၢပီၣ်လဲၣ်အပူၤဟံၣ်လီၤဒုးန့ၣ်နီၤ. ဒီးဖဲလီၤဒုးဒီး အဝဲလဲၤဃီၤအိၣ်ပိာ်ဝဲပှၤခံ, လဲၤဃီၤဘှီန့ၢ်ဝဲဒၣ်ပှၤတၢ်န့ၣ်သုနီၤ. ဖဲအဝဲလဲၤဘှီန့ၢ်ဝဲ သၢထံအတၢ်လီၢ်တၢ်ကျဲဆၢကတီၢ်နီၤ. ဒီးဖဲလီၤဒုးဒီး အတၢ်န့ၣ်ဆိးက့ထီၣ်ဃဲလီၤနၤ တၢ်ဖုဘှၢ်တဂၤန့ၣ် တုၤမ့ၢ်လၢအဝဲဆိးက့အီၤလီၤဒုး အဝဲတဲဝဲဒၣ်သၢထံန့ၣ်နီၤ, တဲဒၣ်သၢထံဧၢ တဲဝဲ, အံၤဒုးသးကတဲနၤတၢ်တမံၤနီၤ. ဒီးဖဲလီၤဒုးဒီးသၢထံအီၤဒုးတဲဝဲန့ၣ်, ဒီးနအဲၣ်ဒိးတဲမနုၤလဲၣ်နီၤ, နတဲသ့လီၤ တဘၣ်နီတမံၤမံၤဘၣ်. ဒီးဘျီန့ၣ်ဒုး အဝဲတဲဝဲဒၣ်သၢထံန့ၣ်နီၤ, တဲဒၣ်သၢထံဧၢ တဲ အံၤဒုးသးမၤတပ့ၢ်ဘၣ်နီၤ, တဘၣ်မနုၤအဃိလဲၣ်န့ၣ် သးအိၣ်တဆူၣ်ယံၤဘၣ်နီၤ, ဒီးတၢ်ညၣ်ဂိၢ်ထီၣ်သးကိးမုၢ်နံၤဒဲးအဃိန့ၣ်ဒုး သးဖံးတၢ်မၤတၢ်ဒုးတကဲယံၤဘၣ်. အဃိန့ၣ်ဒုးဒီး မ့ၢ်သးကမၢညီသးဖိခွါတဂၤဟဲမၤဆိန့ၢ်ဒၣ်လၢသးလီၢ်မ့ၢ်ကသ့ဧါနီၤ. ပှၢ်ဖဲလီၤဒုးဒီး မ့မ့ၢ်သၢထံအီၤဒုး အဝဲတဆိကမိၣ်ဝဲဒၣ်လၢအဖိမုၣ်အဂီၢ်လီၤဘၣ်နီၤ, တနီၣ်ဆိကမိၣ်ဝဲဘၣ်မးဖဲန့ၣ်ဆၢကတီၢ်ဒုး, ဘၣ်မနုၤအဃိလဲၣ်န့ၣ် အဝဲဆိကမိၣ်ဝဲဒၣ်လၢ ဒီးဖါတံၢ်တဂၤဒုး တၢ်မၤတၢ်လီၤ အတၢ်အိၣ်လီၤအသီဒုး ဖးယံာ်ဖးကၢၢ်လံအဃိန့ၣ်ဒုးဒီး, ဒီးဖဲလီၤဒုးဒီး အဝဲလိၣ်ဘၣ်လီၤကီဝဲယဲနီၤ. တုၤမ့ၢ်လၢဖါတံၢ်တဂၤန့ၣ် တဲအီၤလၢ အကမၢအဖိခွါမၤဆိဒၣ်လၢအလီၢ်လီၤဒုးဒီး အဝဲတနီၣ်ဆိကမိၣ်ဝဲဒၣ်လၢအဖိမုၣ်အဂီၢ်ယံၤဘၣ်. ဒီးဖဲလီၤဒုးဒီး အဝဲအၢၣ်လီၤဘၣ်ဒၣ်ဖါတံၢ်တဂၤနီၤ. အဝဲတဲဒၣ်ဖါတံၢ်တဂၤန့ၣ် တဲဒၣ်အၢတဲ, မၢနဖိခွါဟဲမၤဆိသ့လီၤတဲ, တဘၣ်တၢ်နီတမံၤမံၤဘၣ်. တဘျီန့ၣ်ဒုးဒီး ဖဲလီၤဒုးဒီး အဝဲအၢၣ်လီၤဝဲဒၣ်ဖါတံၢ်တဂၤန့ၣ် ဒ်န့ၣ်ဝံၤလီၤဒုး ဖါတံၢ်တဂၤန့ၣ် ဟီဒုးဒီး မၤလီၤတဂီၤလီၤဒုး ဖါတံၢ်တဂၤန့ၣ် လဲၤတဲဝဲအီၤန့ၣ်နီၤ. ဖါတံၢ်တဂၤန့ၣ် လဲၤတဲအီၤသၢထံဧၢ, အံၤဒုးသးကက့ၤလီၤ ဘၣ်မနုၤအဃိလဲၣ်န့ၣ် သးမၤတပ့ၢ်လီၤဘၣ် သးကမၢသးဖိခွါဟဲလၢသးလီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်သၢထံဖုပှၢ်ဝံၤလီၤဒုး အဝဲကၢထီၣ်ခံလီၤဒုဒီး အဝဲက့ၤဝဲယ့ၢ်လီၤနၤ. တုၤမ့ၢ်လၢအဝဲက့ၤတဘျီဒု ဖဲလီၤဒု မ့မ့ၢ်လၢအဖိခွါဒု ဟဲလံနီၤ လၢပၢ်လီၢ်န့ၣ် ဟဲမၤဝဲဒၣ်န့ၣ်, ပှၢ်ဖဲလီၤဒု အဝဲဟဲတုၤဝဲသီသီခါန့ၣ်သုနီၤ, အဝဲကွၢ်ဝဲဒၣ် ဟံၣ်ဒိၣ်ကျိၤထီတဘၢဘၢညါန့ၣ် အဝဲတထံၣ်ဘၣ်လၢတၢ်အိၣ်မူနီတဘျီဘျီဘၣ်. ဘၣ်မနုၤအဃိလဲၣ်န့ၣ် အဝဲအီၤဒု မ့ၢ်ပှၤလၢအဖှီၣ်ဖိယာ်ဖိနီၤ, ဒီးမ့ၢ်ပှၤလၢအတၢ်တိတၢ်တယၢၤမးလၢဂီၤအီၣ်လၢဟါအဃိန့ၣ်ဒု အဝဲထံၣ်ဝဲဒၣ်ဟံၣ်ဒိၣ်ကျိၤထီဒ်အံၤအဃိန့ၣ်ဒု အဝဲလီၤကမၢကမၣ်ဘၣ်လၢအသးလီၤဒု ပှၢ်အဝဲဟးကွၢ်ထံဝဲယ့ၢ်နီၤ. တၢ်ဘၣ်မနုၤအဃိလဲၣ်န့ၣ် ဒ်သိးပှၤတဲပှၤကစၢၢ်ခိၣ်လဲၤလီၤလၢဝ့ၢ်ပူၤန့ၣ် မ့ၢ်ထံၣ်ဝဲဒၣ်ပှၤလၢဟံၣ်ဒိၣ်ကျိၤထီလီၤဒုဒီး အဝဲလူၤစၢ်ဝဲဒၣ်ပှၤဟံၣ်ခီၣ်ထံးန့ၣ်နီၤ, အဝဲလဲၤသးဒ်န့ၣ်လီၤ. တဘျီန့ၣ်ဒု အဝဲလူၤကွၢ်ဝဲဒၣ်ပှၤဟံၣ်န့ၣ် လူၤကွၢ်လူၤကွၢ်ကွၢ်တရံးယါပှၢ် ဆိကမိၣ်ဝဲဒၣ် တၢ်အံၤဒု ဟံၣ်ဒီးတဘၢဘၢညါနီၤ, အတၢ်အိၣ်မူပူၤဒုတထံၣ်ဘၣ်နီတဘျီဘျီဘၣ်. မ့ၢ်ဆိကမိၣ်ဝဲဒၣ်တၢ်အံၤမ့ၢ်ဟံၣ်မ့ၢ်ဧါနီၤ, မ့တမ့ၢ်ဘၣ်အီၤ မ့ၢ်စီၤပၤနူၢ်ထီပြးသးဝါနီၤ. ပှၢ်တဘျီန့ၣ်ဒု အဝဲလူၤတရံးကွၢ်ဝဲဒၣ်ပှၤဟံၣ်ခီၣ်ထံးန့ၣ် ပှၢ်လူၤတရံးကွၢ်လူၤတရံးကွၢ်လီၤဒု ဖဲလီၤဒုဒီး ပှၤလၢအသးပှၢ်မၤတၢ်ဖဲန့ၣ်တကျးဟီဒုနီၤ, အတၢ်တဲအီၤယ့ၢ်နီၤ, အတၢ်တဲအီၤဝ့ၢ်ဖိဒိၣ် ဒီးပကဘၣ်မၤတၢ်လီၤနီၤ, အဃိန့ၣ်ဒုဒီး ပကလဲၤတၢ်မၤလီၤ. ပှၢ်ဖဲလီၤဒုဒီး အဝဲကွၢ်ပှၤဟံၣ်န့ၣ်တဘျဲဘၣ်နီၤ, ကွၢ်ပှၤဟံၣ်တဘျဲဘၣ်လီၤဒုဒီး ဖဲန့ၣ်ဆၢကတီၢ်လီၤဒု ဘၣ်လၢပှၤကိးက့ၤအီၤ ကဘၣ်လဲၤတၢ်မၤလီၤဒုဒီး အဝဲလဲၤတၢ်မၤယ့ၢ်လီၤနီၤ. လဲၤမၤဒီးတၢ်မၤယ့ၢ်လီၤ. လဲၤမၤတၢ်မၤလီၤဒု လဲၤမၤလီၤဒုဒီး အဝဲမုၢ်ဟါလီၤဒု အဝဲက့ၤအိၣ်ဘှံးအိၣ်သါက့ၤလၢအဟံၣ်လီၤနီၤ. တုၤမ့ၢ်က့ၤအိၣ်ဘှံးအိၣ်သါလီၤဒု မၤဒီးတဂီၤဒီး အဝဲဟဲဒီးနီၤ. ဟဲဒီးလီၤဒု ဖဲန့ၣ်ဆၢကတီၢ်ဒု အပၢ်ဒုအိၣ်တဆူၣ်အီၤဒံးဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ဟဲလီၤဒု အဝဲဟဲတုၤဒီးဖဲသၢထံတဂၤန့ၣ် အဟံၣ်ပီၣ်လဲၣ်ပူၤတဖျၢၣ်န့ၣ်လီၤနီၤ. အဝဲထံၣ်ဒီးဝဲလီၤဒု ပှၢ် အဝဲဆိကမိၣ်ထီၣ်ဝဲ ဟံၣ်တဖျၢၣ်ဒု ယမ့ၢ်အိၣ်ဘၣ်ဒု ဘၣ်ဒီးဒု ယသူၣ်ကမၢသးကမၢထဲလဲၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲတၢ်အိၣ်မူပူၤဒု အဝဲတအိၣ်ဘၣ်ဝဲဟံၣ်ဒံးနီတဘျီဒီးနီၤ. ဒီးအဝဲအိၣ်ဘၣ်လၢဖှီၣ်ဖှီၣ်ယာ်ယာ် ဒိၣ်ထီၣ်ဘၣ်လၢတၢ်ဖှီၣ်တၢ်ယာ်အပူၤအဃိန့ၣ်ဒု ပှၢ်အဝဲဆိကမိၣ်ဝဲတခီခီ စ့ၢ်ကူယံာ်ဝဲယ့ၢ်နီၤ လၢအကျိၤန့ၣ်. ပှၢ်ဖဲလီၤဒုဒီး အတၢ်န့ၣ်ဒု တချုးလၢပှၤလဲၤမၤတၢ်မၤဒဲးဆၢကတီၢ်နီၤ, အဝဲဟးတရံးဒီးဝဲပှၤဟံၣ်ခီၣ်ထံးလံနီၤ. တၢ်ပှၤဟံၣ်ခီၣ်ထံးအီၤဒု အတၢ်တဲတၢ်ပိၢ်န့ၣ်ဒု တမ့ၢ်ဆံးဆံးအီၤဖိဘၣ်နီၤ, ဟံၣ်သ့ၣ်ကဘၣ်မ့ၢ်ဖးဒိၣ်လီၤ. ဒီးဟံၣ်ခီၣ်ထံးသ့ၣ်ဖးလဲၢ်လီၤနီၤ. အတၢ်န့ၣ်ဒု ဟးပိၢ်တရံးဝဲဒၣ်ပှၤဟံၣ်ခီၣ်ထံးန့ၣ်, အဝဲဟးစၢ်ဟးစၢ်လီၤဒု ဖဲလီၤဒုဒီး အဝဲကွၢ်ထီၣ်ဝဲဒၣ်လၢတၢ်ဖၢခိၣ်နီၤ. ကွၢ်ထီၣ်ဝဲတၢ်ဖၢခိၣ်လီၤဒု ပှၢ်ဖဲလီၤဒုဒီး အဝဲထံၣ်ဝဲဒၣ်လၢကြ့အိးထီၣ်တဘ့ၣ်နီၤ. လၢကြ့အိးထီၣ်လီၤဒု ဖဲလီၤဒုဒီး သၢထံဖိမုၣ်န့ၣ် ဘၣ်ဒီးလၢအဝဲကွၢ်ထီၣ်တၢ်ဃဲလီၤယ့ၢ်လီၤနီၤ. ဝ့ၢ်ဘျီန့ၣ်ဒု အဝဲထံၣ်ဝဲဒၣ်လၢသၢထံဖိမုၣ်န့ၣ် ကွၢ်ထီၣ်လီၤဒု ဝ့ၢ်ဆိကမိၣ်ဝဲ တၢ်ပိာ်မုၣ်တဂၤ ဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံမးတဘၢဘၢညါ ဘၣ်မနုၤလဲၣ်နီၤ. ဒီးပှၤလီၤအဲၣ်ယါဒု အဝဲတထံၣ်ဘူးဘၣ်နီတဘျီဘျီဒီး ဒီးဟံၣ်အီၤဒီးဂ့ၤနီၤ, ဒီးအကစၢ်ဒီးဂ့ၤတဘၢဘၢညါနီၤ. ပှၢ်ခိၣ်ဆူၣ်ခိၣ်လၢ်ဒီးတၢ်ပျၢ်လီၤဝဲဒု အတၢ်ဖျါဖးထီစံၣ်အဃိန့ၣ်ဒု အကစၢ်ဒီးဒိၣ်တၢ်ဂ့ၤမဲာ်တူၢ်သူ. ပှၢ်တဘျီန့ၣ်ဒု အဝဲဒု ကွၢ်ဝဲဒီး အဝဲကွၢ်လၢအသးပူၤနီၤ, ဆိကမိၣ်ဝဲဒၣ်ဒု မ့ၢ်ပှၤဂ့ၤဒံးဒု ကအိၣ်ထဲတဂၤလီၤနီၤ. ပှၢ်ဖဲလီၤဒု မ့မ့ၢ်သၢထံဖိမုၣ်သနာ်က့ဒု အဝဲထံၣ်ဒီးဝဲတၢ်ပိာ်ခွါနီၤယ့ၢ်လီၤနီၤ. ထံၣ်ဒီးဝဲလီၤဒု အဝဲလၢအကျိၤအကျဲနီၤ အဝဲကွၢ်ဝဲဂ့ၤယ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲတထံၣ်ဘူးဝဲဒၣ်ပှၤပိာ်ခွါနီတဘျီဘျီဘၣ်. ထံၣ်ဝဲတၢတၢကတၢၢ်တဘျီအံၤလီၤ. တကးဒံးဘၣ်န့ၣ် ထံၣ်ဝဲတၢတၢကတၢၢ်တဂၤဒု အဝဲအဲၣ်ဘၣ်ဝဲယ့ၢ်နီၤ. ပှၢ်ဆိကမိၣ်ဝဲဒၣ်အု တၢ်ပိာ်ခွါတဂၤဒီး ဘၣ်ဒုဘၣ်ဒ့နီၤ, ဒီးဒိၣ်တၢ်ဒီးထီၣ်ထီၣ်မီမီယါဒု ဒိၣ်တၢ်လီၤအဲၣ်လီၤကွံမးနီၤ. ပှၢ်လၢအသးဒု အဲၣ်ဘၣ်ခူသူၣ်ဝဲကဲးကဲးယ့ၢ်နီၤ. ပှၢ်ဖဲလီၤဒု မ့မ့ၢ်တၢ်ပိာ်ခွါန့ၣ်ဒုနီၤ, အဝဲဒုပှၤကိးလဲၤတၢ်မၤသနာ်က့ဒု အသးပူၤန့ၣ်ဒု အိၣ်ဝဲဒၣ်လီၤသၢထံဖိမုၣ်လီၤ. ပှၢ်ဖဲလီၤဒုဒီး အဝဲဒုလၢအကျိၤအကျဲန့ၣ် အဝဲဟးစူၤစးဒၣ်ယ့ၢ်နီၤ, တၢ်ပိာ်ခွါဝဲန့ၣ်. တဘျီန့ၣ်ဒု အဝဲလဲၤသံကွၢ်ဝဲဒၣ် လဲၤမၤတၢ်ဆၢကတီၢ်နီၤ, အဝဲသံကွၢ်ဝဲဒၣ် ဖါတံၢ်အိၣ်တဂၤယ့ၢ်နီၤ. သံကွၢ်ဝဲဒၣ် ဖါတံၢ်ဧၢ တဲဝဲ, သးကသံကွၢ်နၤတၢ်တမံၤတဲ. ဒီးဖဲလီၤဒုဒီး ဖါတံၢ်သနာ်က့ဒု အဝဲတၢ်တဲအီၤယ့ၢ်လီၤနီၤ. အတၢ်တဲအီၤဒီး အဲၣ်ဒိးသံကွၢ်မနုၤလဲၣ် ဖိဒိၣ်, နအဲၣ်ဒိးသံကွၢ် နသံကွၢ်သ့လီၤ. တဘျီဒု အဝဲတဲဝဲယ့ၢ်နီၤ. အဝဲတဲဒၣ် အံၤဒု သးထံၣ်ပှၤပိာ်မုၣ်ဖိတဂၤနီၤ တဲ, လၢသၢထံဟံၣ်ပူၤန့ၣ်, ဒီးပှၤပိာ်မုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါမးတဘၢဘၢနညါနီၤ. ဒီးသးအိၣ်ဒီး ဒုးသးနီၢ်ဆံးဆံးတုၤဒုးသးနီၢ်ဒိၣ်သးတထံၣ်မးပှၤပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါဒ်န့ၣ်နီတဂၤလဲၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်လၢတၢ်ဖုဘှၢ်တဂၤန့ၣ်ဒုး အဝဲပျံၤတၢ်ဖုးဒၣ်ယလီၤနီၤ. ဒီးအဝဲတဲဝဲဒၣ်တၢ်ပိာ်ခွါဝဲန့ၣ်နီၤ, တဲဒၣ်အံၤ တဲဖိဒိၣ်တဲ လဲၤမၤဘိးတဂ့ၤတၢ်န့ၣ် သၢထံအဖိမုၣ်တဲ, သၢထံအဖိမုၣ်တဂၤဒုး အဲၣ်ဝဲဒိၣ်လၢကတၢၢ်လီၤ အဝဲဒုး ဘၣ်မနုၤအဃိလဲၣ်န့ၣ် သးဝဲဒၣ်လၢအတၢ်ကကွၢ်ဂ့ၤ ကဘၣ်ကပိာ်ခွါလၢအတၢ်တအိၣ်တယၢၤ ဖှီၣ်သံယာ်သံ မၤလၢဂီၤအီၣ်လၢဟါအဃိန့ၣ်ဒုး အဝဲဟးဆှၢတလၢဝဲတၢ်လီၢ်တတီၤဝံၤတတီၤလီၤ. အဃိန့ၣ်ဒုး တဘျီအံၤ အဝဲဟဲဆှၢဝဲဒၣ်လၢပီၣ်လဲၣ်ပူၤညါနီၤ. အဃိန့ၣ်ဒုး လဲၤကးဘိလဲၤမၤဘိတဂ့ၤတဲဝဲ, နမ့ၢ်လဲၤကးဘိမၤဘိဒုး ဟုၣ်အဝဲကမၤသံဘၣ်ဖုးပှၤနီၤ. ပှၢ်ဖဲလီၤဒုး မ့မ့ၢ်တၢ်ပိာ်ခွါတဂၤန့ၣ်ဒုး ဆိကမိၣ်ထီၣ်ဝဲ မ့ၢ်မၤသံဒီးသံညါလီၤတဘျီညါန့ၣ်ဒုး ဘၣ်မနုၤအဃိလဲၣ်န့ၣ် မ့ၢ်အဖိမုၣ်တဂၤဒီး ကွၢ်ဝဲဒီးတၢ်ဒိၣ်တၢ်ဂ့ၤဒိၣ်တၢ်ဝါမးတဘၢဘၢညါဒုး လၢအသးပူၤလၢအခိၣ်နူာ်ပူၤဒီး အတၢ်န့ၣ်တထွဲအီၤဘၣ်နီၤ. အဝဲထံၣ်တမူဝဲဒၣ်လၢအမဲာ်သၣ်ချ့ပူၤန့ၣ် လဲၤကိးယလီၤနီၤ. ပှၢ်ဖဲလီၤဒုးဒီး မ့မ့ၢ်တၢ်ပိာ်မုၣ်တဂၤနီၤ သၢထံဖိမုၣ်တဂၤန့ၣ်ဒုး အဝဲဆိကမိၣ်ဝဲတၢ်ပိာ်ခွါတဂၤန့ၣ်နီၤ. ပှၢ်မ့ၢ်တၢ်ပိာ်ခွါတဂၤန့ၣ်ဒုး လၢပှၤပၢ်တအိၣ်ဆၢကတီၢ်န့ၣ်ဒုး အဝဲလဲၤပိာ်တရံးဒီးဝဲဒၣ်ပှၤဟံၣ်ခီၣ်ထံးနီၤ. လဲၤစၢ်လဲၤစၢ်လီၤဒီး အဝဲကွၢ်ထီၣ်တၢ်တဘျီနီၤ. ကွၢ်ထီၣ်တၢ်လီၤဖဲလီၤဒုးဒီး တၢ်ပိာ်မုၣ်ဒုးခိးကွၢ်မးမးက့လီၤနီၤ. ပှၢ်ခံဂၤန့ၣ်ဒုး တထံၣ်လိာ်သးလၢနီၢ်ခိဘၣ်သနာ်က့နီၤ. ဒီးထံၣ်လိာ်သးလၢကွၢ်ကၠိလိာ်သးသနာ်က့ဒုး မဲာ်သၣ်ချ့လွံၢ်ဖျၢၣ်န့ၣ်ဒုး အဝဲတဲလိာ်သးလၢအဲၣ်လိာ်သးကွံလိာ်သးလံ တဘျီန့ၣ်ဒုး တဘျီန့ၣ်ဒုး အဝဲဒုး အဲၣ်လိာ်သးကွံလိာ်သး အိၣ်ထီၣ်လၢတဂၤလၢအသးပူၤတဂၤလၢအသးပူၤလီၤနီၤ. ဖဲတဘျီဒုး ပှၢ် မ့မ့ၢ်လၢ သၢထံဖိမုၣ်တခီနီၤ ဆိကမိၣ်ဝဲဒၣ်အံၤဒုး ပှၤပိာ်ခွါလၢအဂ့ၤလၢအဂီၢ်ဒုးတအိၣ်နီတဂၤဘၣ် အိၣ်ဝဲတတၢတဂၤဒုး အဃိန့ၣ်ဒုး အပၢ်တအဲၣ်ဘၣ်သ့ၣ်ဒုး ကဟံးဝဲလီၤနီၤ. ပှၢ်ဖဲလီၤဒုး မ့မ့ၢ်လၢ တၢ်ပိာ်ခွါတဂၤန့ၣ်ဒုး ဆိကမိၣ်ထီၣ်ဝဲ အဝဲဒုးပှၤပၢ်အဲၣ်ဂ့ၤတအဲၣ်ဂ့ၤဒုး သံဂ့ၤတမူဂ့ၤဒုး ကအဲၣ်ပှၤဖိမုၣ်ဒ်သိးန့ၣ်နီၤ. သနာ်က့ဒုးခံဂၤန့ၣ်ဒုး တစဲးအဲၣ်လိာ်သးဘၣ်. ဒီးအဝဲကွၢ်လိာ်သးလၢမဲာ်သၣ်ချံတကိးကိး မဲာ်သၣ်ချံဒီး အဝဲဒုးဆိကမိၣ်ဝဲဒၣ်သးပူၤကိးဂၤဒဲးလီၤနီၤ. တဘျီန့ၣ်ဒုး အဝဲတၢ်န့ၣ်ဒုး အဝဲလဲၤပိာ်တရံးဝဲဒၣ်ပှၤဟံၣ်ခီၣ်ထံးဒုး ကိးမုၢ်ဂီၤဒဲးဃၣ်ဃၣ်လီၤနၤဧၢ. ဒီးအဝဲလဲၤဖံးလဲၤမၤသနာ်က့နီၤ အဝဲသူၣ်တအိၣ်သးတအိၣ်ဒီးတၢ်ဖံးတၢ်မၤဘၣ်နီၤ. ဒီးအဝဲသးအိၣ်ဝဲလၢသၢထံဖိမုၣ်တဂၤန့ၣ်လီၤ. ပှၢ်ဖဲလီၤဒုးဒီး တၢ်န့ၣ်ဒုး အါဂီၤအါဂီၤလီၤဒုး ဖဲလီၤဒုးဒီး တၢ်ပိာ်မုၣ်သၢထံဖိမုၣ်နီၤ. တဘျီဒုး အဝဲဆိကမိၣ်ဝဲဒုး တၢ်ပိာ်ခွါတဂၤဒုး ဘၣ်သ့ၣ်ဒုး အဝဲကအဲၣ်သးနီၤ. ဒီးဖဲလီၤဒုး မ့မ့ၢ်တၢ်ပိာ်ခွါတဂၤန့ၣ်ဒုး အဝဲဆိကမိၣ်ဝဲယလီၤ. ဆိကမိၣ်ဝဲဒုး သၢထံဖိမုၣ်ဒုး ဘၣ်ဒီး အဝဲကအဲၣ်အီၤယလီၤနီၤ. တဘျီန့ၣ်ဒုး လၢပှၤတချုးထံၣ်နီတဂၤဆၢကတီၢ်နီၤ ခံဂၤန့ၣ်ဒုး သၢထံဖိမုၣ်န့ၣ် ဟဲလီၤထံၣ်အီၤယ့နီၤ. သၢထံဖိမုၣ်ဟဲလီၤထံၣ်အီၤလီၤဒုး ဖဲလီၤဒုး ဃ့ကးအဲၣ်လိာ်သးလံ. ဃ့ကးအဲၣ်လိာ်သးလီၤဒုး ဘျီန့ၣ်ဒုး အဲၣ်လီၤကွံလီၤက့ၤအသးလံနီၤ. တုၤမ့ၢ်အဲၣ်လီၤကွံလီၤအသးဝံၤလီၤဒုး ပှၢ်ဖဲလီၤဒုး အတၢ်န့ၣ်တယံာ်တမီၢ်ယ့ဘၣ် ဟူထီၣ်သါလီၤဝဲဒၣ်ဖဲ အပၢ်နၢ်လံနီၤ. တုၤမ့ၢ်ဟူထီၣ်သါလီၤလၢအပၢ်နၢ်လီၤဒုး ဖဲလီၤဒုး အပၢ်ဒုးပှ့ၤသူၣ်ကိၢ်သးဂီၤညါန့ၣ် တလိၣ်တဲဘၣ်ဟီ. ဘၣ်မနုၤအဃိလဲၣ်န့ၣ် တၢ်ဘၣ်မနုၤလဲၣ်န့ၣ် ခီဖျိလၢအဝဲကဖျီဖိမုၣ်တဂၤန့ၣ်ဒုး ပှၤတၢ်အိၣ်တၢ်ယၢၤဒိၣ်န့ၢ်အီၤအဃိနီၤ. တကးဒံးဘၣ်န့ၣ် အဖိမုၣ်အီၤဒုး အိၣ်ပၠးထဲတဂၤ တၢ်ဒိၣ်တၢ်ဂ့ၤဒိၣ်တၢ်ဝါအဃိန့ၣ်ဒုး အဲၣ်ဒိးဖျီဝဲဒၣ်လၢပှၤသထ့လၢဖးဒိၣ်ဖးတုၤနီၤ. ဒီးဖဲလီၤဒုးဒီး အဝဲနၢ်ဟူဝဲဒၣ်လၢအဖိမုၣ်န့ၣ်ဒုး လဲၤဘၣ်သးဝဲဒၣ်လၢပှၤဖှီၣ်သံယာ်သံ ပှၤမၤလၢဂီၤအီၣ်လၢဟါအဃိန့ၣ်ဒုး ပှ့ၤ မ့မ့ၢ်သၢထံဖုပှၢ်န့ၣ်ဒုး အဝဲသးပှံၢ်ထီၣ်ဝဲဒၣ်တပှၢ်လီၤနီၤ. ဒီးဖဲလီၤဒုး အဝဲတဒုးဃာ်ဝဲဒၣ်အဖိမုၣ်န့ၣ် တဒုးစံၣ်လီၤဝဲဒၣ်အဖိမုၣ်တၢ်ချၢလၢၤဘၣ်နီၤ. ဒီးဒုးဃာ်ဝဲဒၣ်လၢဟံၣ်ပူၤလီၤ. ဒီးဖဲလီၤဒုးဒီး အဖိမုၣ်အီၤဒုးတဲဝဲနီၤ. အဖိမုၣ်တဲလၢအဝဲဒုးတဘၣ်ဃးလီၤဝဲပိာ်ခွါနီတဂၤဘၣ်နီၤ. ဒီးဖဲလီၤဒုးဒီး တၢ်ဒီဖိပၢ်လီၤဒုး တဲလိာ်သးလီၤဒုး နၤလီၤအီၣ်သးယ့နီၤ. ဒီးဖဲလီၤဒုး အတၢ်န့ၣ်ဒုး မ့မ့ၢ်တၢ်ပိာ်ခွါတဂၤန့ၣ်ဒုး တၢ်အဝဲဟဲမၤတၢ်လၢအပၢ်လီၢ်ဧဲ, ဟဲမၤအပၢ်လီၢ်လီၤဒုး ဖဲလီၤဒုးဒီး မ့မ့ၢ်သၢထံဖုပှၢ်ဒုး မ့ၢ်ဝီက့ၤဒီး ဆိကမိၣ်ဝဲဒၣ်ဒုး ဖျါဒုးတစ့ယ့ဘၣ်နီၤ. ဘၣ်မနုၤလဲၣ် လၢခီၣ်ထံးခါန့ၣ် အဝဲမ့ၢ်တတူၢ်လိာ်ဝဲဘၣ်ဒုး ဂ့ၤလၢအဂီၢ်လီၤနီၤ. တုၤမ့ၢ်လၢအဝဲတူၢ်လိာ်လီၤဒုး အဝဲဝီက့ၤဝဲယါလီၤဒုး ဒ်သိးတဖျါဃံဖျါလၤလၢအဂီၢ်ယ့ဘၣ်နီၤ. သးဝဲလၢအမံၤကလီၤသၣ်ကလီၤအဃိန့ၣ်ဒုး ပှၢ်အဝဲတူၢ်ဝဲတပှၢ်ယ့လီၤနီၤ. ဒီးဖဲလီၤဒုးဒီး အဝဲသံကွၢ်ဝဲဒၣ်လၢအဖိမုၣ်နီၤ, တၢ်ခဲလၢာ်န့ၣ် အဝဲသံကွၢ်လၢအဖိမုၣ်လီၤ. အဖိမုၣ်သနာ်က့ဒုးတဲအီၤနီၤ ဒီးတၢ်ဝဲန့ၣ်ဒုးတဘၣ်ဃးလိာ်သးဘၣ်နီၤ, ပှၤပိာ်ခွါဝဲန့ၣ်ဒုး, ဒီးဖဲလီၤဒုးဒီး အမ့ၢ်အဖိမုၣ်အီၤဒုး တဲကဒံတဲကဒါလီၤဒုး အပၢ်န့ၣ်နာ်အီၤယလီၤနီၤ. တုၤမ့ၢ်လၢအပၢ်နာ်အီၤဘျီဒုး ဖဲလီၤဒုးဒီး အတၢ်န့ၣ်ဒုး အဝဲယံာ်ထီၣ်ယံာ်ထီၣ်ဘျီဒုး ပှၤ မ့မ့ၢ်သၢထံဖိမုၣ်န့ၣ် အဝဲဆိကမိၣ်ထီၣ်ဝဲလံနီၤ, အံၤဒုးကဘၣ်စံၣ်ပၠးသးခံလီၤ ပှၤပိာ်ခွါတဂၤလီၤ. မ့ၢ်တစံၣ်ပၠးသးခံဘၣ်ဒုး အပၢ်ဒုးတဘၣ်သးဘၣ်နီၤ. အံၤဒုးအပၢ်မၤသံမၤတမူအံၤဒုးကဘၣ်စံၣ်လီၤ. တဘျီန့ၣ်ဒုး အပၢ်ဒုးခိးကွၢ်နီၤ. တုၤမ့ၢ်လၢအပၢ်န့ၣ် သးပ့ၤနီၣ်သးအဆၢကတီၢ်နီၤ, နီၣ်ချုးထၢၣ်သးအဆၢကတီၢ်န့ၣ်သုနီၤ, တၢ်ဘၣ်မနုၤအဃိလဲၣ် ခီဖျိလၢအဝဲနာ်အီၤဖိမုၣ်လံအဃိန့ၣ်, တုၤမ့ၢ်လၢအပၢ်န့ၣ်တပလီၢ်သးအဆၢကတီၢ်လီၤဒုး ဒီးတၢ်ပိာ်ခွါတဂၤလီၤဒီးသၢထံဖိမုၣ်န့ၣ် အဝဲစံၣ်ပၠးလီၤဝဲသးခံန့ၣ်, တုၤမ့ၢ်လၢအစံၣ်ပၠးသးခံလီၤဒုး ပှၤတဘျီဒုး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤတဲဝဲအီၤနီၤ. အတၢ်တဲအီၤအံၤဒုး သၢထံဧၢ, နဖိမုၣ်ဒီးတၢ်ပိာ်ခွါတဂၤန့ၣ်ဒုး စံၣ်ပၠးသးခံနီၤ. ဒီးဖဲလီၤဒုး အဝဲတဲဝဲဒၣ် အခ့အပှၤပျဲၢ်ဘီၣ်သ့ၣ်တဖၣ်တဲ အတၢ်စံၣ်တုၤဖဲလဲၣ်လံလဲၣ်တဲ, အတၢ်လဲၤစံၣ်လံဧါတဲဝဲ, ဒီးလဲၤလူၤထံၣ်ဧါတဲဝဲ, ပှၢ်ဖဲလီၤဒုး အဖိမုၣ်ဖိနီၤ တချုးလၢအဝဲစံၣ်န့ၣ် တစံၣ်တုၤလၢ ပီၣ်လဲၣ်ဝါတယံၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်န့ၣ်ဒုး စံၣ်လီၤတလၢဖဲအဟံၣ်မဲာ်ညါယံၢ်လီၤ တၢ်တဲတၢ်ပိၢ်န့ၣ်ဒုး, ပှၢ်ဖဲလီၤဒုး မ့မ့ၢ်သၢထံဖုဘှၢ်တခီနီၤ အဝဲဟဲလီၤလူၤဝဲဒၣ်အဖိမုၣ်န့ၣ်, ဟဲလီၤလူၤဝဲဒၣ်အဖိမုၣ်လီၤဒီး အဝဲတဲဝဲဒၣ်အဖိမုၣ်န့ၣ်နီၤ, တဲဒၣ်ဖိမုၣ်ဧၢတဲ, ဟဲက့ၤတဲဝဲ, တလိၣ်ဟံးဘၣ်နီၤ, ပှၤပိာ်ခွါဝဲဒုးကဲဒၣ်ပှၤဖှီၣ်ဖိယာ်ဖိလီၤ, ပှၤမၤလၢဂီၤအီၣ်လၢဟါလီၤနီၤ, ဒီးတကးဒံးဘၣ်န့ၣ် ပှၤလၢအပတီၢ်တအိၣ်ဘၣ်နီၤ, ဒီးနမ့ၢ်ဟံးဒုး ကဘၣ်ကီဘၣ်ခဲလၢနဂီၢ်နီၤ, ပှၢ်အဝဲကိးက့ၤဝဲဒၣ်အဖိမုၣ်ဖိန့ၣ်, ပှၢ်အဖိမုၣ်ဖိဒုးတဟဲက့ၤဘၣ်နီၤ, ပှၢ်တုၤမ့ၢ်လၢအဖိမုၣ်တဟဲက့ၤဘၣ်လီၤဒီး အဝဲသးဒိၣ်ထီၣ်ဝဲယံာ်လီၤအကျိာ်န့ၣ်, တဘျီဒီးအဝဲတဲဝဲဒၣ်အခ့အပှၤပျဲၢ်ဘီၣ်နီၤ, တဲဒၣ် ဟဲခီတရိးဃာ်တဲလၢတိၤမဲာ်ညါန့ၣ်, တၢ်ဖဲလီၤဒုး ဖဲပီၣ်လဲၣ်ပူၤန့ၣ် အဟံၣ်တဖျၢၣ်အီၤဒုး လၢမဲာ်ညါဟီဒုး တ့ဝဲဒၣ်တိၤတဘိဒီး လၢပှၤကထွဲးထီၣ်အဂီၢ်န့ၣ်, ဒီးဖဲလီၤဒုးဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်အီၤဒုး လၢတိၤမဲာ်ညါဒုး အဝဲအိၣ်ခိးဃာ်ဝဲဒၣ် သၢထံဖိမုၣ်ဒီးတၢ်ပိာ်ခွါနီၤ, တဘျီဒုးသၢထံဖိမုၣ်ဒီးတၢ်ပိာ်ခွါဒုး ကွၢ်လီၤသးဝဲမဲာ်န့ၣ်, တဲဒၣ်အံၤဒုးတဲ, ဒီးနပၢ်ဒီးတဘၣ်သးဝးတဲ, ပကဘၣ်မၤယါလဲၣ်နီၤ, ပှၢ်မ့ၢ်လၢအပၢ်ဒုးက့ၤကိးက့ၤအဖိမုၣ်တပှၢ်လီၤ, က့ၤဆီက့ၤအဖိမုၣ်တပှၢ်လီၤနီၤ, ပှၢ်ဖဲလီၤဒုးဒီး အဖိမုၣ်သနာ်က့ဒုးတကနၣ်လီၤဘၣ်နီၤ, တကနၣ်ဘၣ်လီၤဒုး ဖဲလီၤဒုးဒီး အဝဲတဲဝဲဒၣ်အဖိမုၣ်န့ၣ်တဲ, တဲနမ့ၢ်ဟံးလီၤပိာ်ခွါဝဲအံၤဒုးတဲ နကဘၣ်ဖှီၣ်ဘၣ်နး နကဘၣ်ကီဘၣ်ခဲဒုး သးသ့ၣ်ညါဘၣ်လံနီၤ, အဃိန့ၣ်ဒုးမ့ၢ်သ့ဒုးတလိၣ်ဟံးဘၣ်နီၤ, ပှၢ်ဖဲလီၤဒုးအဖိမုၣ်သနာ်က့ဒုးတဲအီၤယလီၤ, အၢ သးအဲၣ်တဂၤဒုးသးကဟံးလီၤနီၤ, ဘၣ်မနုၤအဃိလဲၣ်န့ၣ် စးလၢသးဒိၣ်ထီၣ်ဒုး သးတထံၣ်ဘူးဝဲဒၣ်ပှၤပိာ်ခွါဒ်အံၤနီတဘျီဘျီနီၤ, ဒီးသးထံၣ်ဘၣ်တၢတၢတဂၤအဃိန့ၣ်ဒုး မ့ၢ်သးတၢ်ဟဲဝံၤလီၤ, အဃိန့ၣ်ဒုးသးကဟံးအီၤလီၤနီၤ, သးကတီဒီးအီၤလီၤ, ဒီးဖဲလီၤဒုးဒီးပှၢ် အပၢ်ဒုးအဖိမုၣ်တဲအီၤဒ်န့ၣ်အဃိဒီး အဝဲသးပှၢ်လီၤဒုး အဝဲတဲဒၣ် အခ့အပှၤပျဲၢ်ဘီၣ်သ့ၣ်တဖၣ်နီၤ, တၢ်လၢအလီၢ်ခံအီၤဒုး အဝဲလူၤဝဲဒၣ်အဖိမုၣ်ဒီး လၢတိၤမဲာ်ညါဟီဒုးဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲလူၤဒီးအဖိမုၣ်လီၤဒုး အဝဲတဲဝဲဒၣ်လၢဟဲဖီၣ်အဖိမုၣ်နီၤ, ဖဲဝဲလီၤဒုး အဝဲဟ့ၣ်လီၤတၢ်ကလုၢ်လၢဟဲဖီၣ်အဖိမုၣ်လီၤဒုး အဖိမုၣ်အီၤဒုး ကစံၣ်လၢမဲာ်ညါစံၣ်တသ့ က့ၤလီၢ်ခံအီၤဒီးက့ၤတသ့လီၤဒုး, ဖဲလီၤဒုးဒီး ဒီတဲာ်တီခံဂၤလၢဖီၣ်သးစုလီၤဒုး တဖုလီၤဝဲလၢပီၣ်လဲၣ်ပူၤန့ၣ်, တုၤမ့ၢ်ဖုလီၤဝဲဒၣ်လၢပီၣ်လဲၣ်ပူၤလီၤဒုးဒီး ဖဲလီၤဒုး မ့မ့ၢ်အပၢ်ဒုးဟီၣ်ဟ့သးနီၤ, ဘၣ်မနုၤအဃိလဲၣ်န့ၣ် အဝဲအတၢ်ပီၢ်ယၢ်န့ၣ် စဲၤခံလၢအဂီၢ်လၢာ်ကၠီနီၤ, တဘျီန့ၣ်ဒုး အဝဲဆိကမိၣ်ထီၣ်က့ၤဝဲနီၤ, ဆိကမိၣ်ဝဲဒၣ်အံၤဒုး အဖိမုၣ်ဒုးနီၤ, အဝဲဖုလီၤသံသးလၢပီၣ်လဲၣ်ပူၤလံအဃိန့ၣ်ဒုး အဝဲအတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်ဒုး ဟးဂီၤလၢာ်ကၠီလံ, ဒီးဘၣ်ယိၣ်ဘၣ်ဘှီဝဲဒၣ်လၢအဖိမုၣ်အဂီၢ်ဒုးနီၤ, ဒီးအကလုာ်ကလုာ်အဃိန့ၣ်ဒုး လီၢ်ခံကတၢၢ်ဒုး အဖိမုၣ်န့ၣ် ကဲထီၣ်က့ၤတၢ်ကလီကလီလီၤနီၤ, တဘျီန့ၣ်ဒုး အဝဲဆိကမိၣ်ဝဲဒ်န့ၣ်ဝံၤလီၤဒုး မ့မ့ၢ်လၢအဖိမုၣ်တခီဒုးဒီး အဝဲဖုလီၤသံဝဲဒၣ်လၢ ပီၣ်လဲၣ်ဝံၤလီၤဒုးဒီး အတၢ်န့ၣ်ဒုး တယံာ်တမီၢ်ယံဘၣ်နီၤ, ဒီးဖဲလီၤဒုးဒီး အတၢ်န့ၣ်ဒုး ကဲထီၣ်က့ၤညီဝဲဒၣ်လၢလ့ခံဖျၢၣ်နီၤ, ဖဲပီၣ်လဲၣ်တဖျၢၣ်န့ၣ်အပူၤန့ၣ်, ဒီးလ့ခံဖျၢၣ်န့ၣ်ဒုး အဝဲဒုးအခိၣ်တထီလီၤသးဘၣ်နီၤ, ဒီးအဝဲဒၣ်န့ၣ် အခိၣ်သၣ်ဃံန့ၣ် အိၣ်ကၠီစုလီၤသးတကဲလီၤ, ဒီးဖဲလီၤဒုးဒီး မ့မ့ၢ်လၢအဟံၣ်သ့ၣ်တဖၣ်နီၤ, ဒီးအဟံၣ်အဃီဒီးအတိၤသ့ၣ်တဖၣ်န့ၣ်ဒုး ကဲထီၣ်ဝဲဒၣ်လၢလ့လီၤနီၤ, ဒီးဖဲလီၤဒုဒီး တၢ်တဲဝဲဒၣ်ဒု တနံၣ်တဘျီ တနံၣ်တဘျီဒုဒီး ပှၤလဲၤမၤဘူၣ်ထီၣ်ဝဲဒၣ်ဖဲ ပီၣ်လဲၣ်အကပၤကိးတဖျၢၣ်န့ၣ်သုနီၤ. ပှၤလဲၤမၤဘူၣ်ဝဲဒၣ်ကိးမုၢ်နံၤဒဲးလီၤ. တမ့ၢ်လၢပှၤမ့ၢ်လဲၤမၤဘူၣ်ဆၢကတီၢ်နီၤ, ဒီးပှၤလဲၤမၤကဲၤဝဲမ့ၣ်အူသ့ၣ်တဖၣ်နီၤ, ဒီးမ့ၣ်အူသ့ၣ်တဖၣ်န့ၣ်ဒု အခုၣ်သ့ၣ်တဖၣ်န့ၣ်သုနီၤ, အတၢ်န့ၣ်ဒု အဝဲလဲၤခုၣ်ထီၣ်ဝဲဒၣ် ဖဲလ့ခံဖျၢၣ်န့ၣ်အကဆိးနီၤ. ခုၣ်ထီၣ်ခုၣ်ထီၣ်ခုၣ်လီၤဒု လၢခံကတၢၢ်လီၤန့ၣ် တၢ်တဲတၢ်ပိၢ်န့ၣ်ဒု မ့ၣ်အူခုၣ်တဖၣ်နီၤ, အဝဲက့ၤနုာ်ကဒါက့ၤကဒီးဖဲ လ့ခံဖျၢၣ်န့ၣ်အကဆိးလီၤဒုဒီး အတၢ်န့ၣ်လီၤမၢ်ညီယံလီၤနီၤ. အဃိန့ၣ်ဒု ပှၤဒီတဲာ်တီခံဂၤဒုဒီး လၢခံကတၢၢ်လီၤဒု တီလိာ်သးတီလိာ်သးဒု လၢခံတုၤဒၣ်လဲာ်လၢအသံနီၤ, အဝဲကတၢၢ်ဝဲဒၣ်လၢ ကဲထီၣ်က့ၤဝဲဒၣ်လၢလ့ခံဖျၢၣ်အံၤနီၤ. အဃိန့ၣ်ဒု တၢ်တဲဖိတဖျၢၣ်ဒုကတၢၢ်ညီဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး, ဒီးတၢ်တဲဖိတဖျၢၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအီၤဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.